အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤလၢတနံၤညါအံၤလၢယအဲၣ်ဒိးပာ်ဖျါန့ၣ်မး အဝဲ ပဝဲတဂၤဒီးတဂၤနီၤ လၢပအိၣ်လၢသုးက့လွံၢ်နီၤ လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်လၢပခိၣ်ပနၢ် တၢ်ဆီၣ်တံၢ်မၤနၢၤ ဘၣ်ဃးလၢ တၢ်ဃ့န့ၢ်တၢ်ခိတၢ်သွဲ န့ၢ်အီၤန့ၢ်ဆူၣ်တၢ်ခိတၢ်သွဲလၢဒူဖိသဝီဖိအကျါ ဒ်သိးလၢတၢ်ဃ့ဝဲဒၣ်တၢ်ဘူးအလဲလၢတၢ်ခိတၢ်သွဲ ဒ်အမ့ၢ်တၢ်အီၣ်တၢ်အီမ့ၢ်ဂ့ၤ ကျိၣ်စ့မ့ၢ်ဂ့ၤ ဟုသးမ့ၢ်ဂ့ၤနီၤ တၢ်ခါဝဲန့ၣ်နီၤ အကဲဝဲ ဒ်သိးဒီးပကတဲဒ်လဲၣ် အဝဲလၢပသုးက့လွံၢ်န့ၣ်လၢပှၤလၢအဃ့အီၤတၢ်ခိတၢ်သွဲဒ်န့ၣ်သ့ၣ်တဖၣ်နီၤ ပမ့ၢ်တဲလၢအဝဲသ့ၣ်ဂဲၤဆၢထၢၣ်ဒီးဖီဒီးမူဒါဒီးမၤသ့မၤသကိးတၢ်လၢထံကီၢ်ဒီးပှၤကလုာ်အဂီၢ် ဒီးဂဲၤဆၢထၢၣ်န့ၢ်နတၢ်ဘံၣ်တၢ်ဘၢလၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲ ပဟ့ၣ်လီၤန့ၣ် ပတကသုးဘၣ်နီၤ ပဟ့ၣ်လီၤကဲလီၤနီၤ ဘၣ်ဆၣ်သနာ်က့လၢအဝဲသ့ၣ်ဃ့ဒီးသ့ၣ်တဖၣ်အံၤန့ၣ် အဲၣ်ဒိးသံကွၢ်ကဒါက့ၤအဝဲသ့ၣ်လၢ တၢ်ခိတၢ်သွဲလၢန့ၢ်ဝဲလၢထံဖိကီၢ်ဖိသ့ၣ်တဖၣ်အကျါန့ၣ် မ့ၢ်အဝဲသ့ၣ် ဟ့ၣ်န့ၢ်တၢ်ခွဲးတၢ်ယာ်တၢ်ဘံၣ်တၢ်ဘၢဒီးဒူဖိသဝီဖိန့ၣ် အဝဲအိၣ်တဘျီဘျီဧါနီၤ အဝဲပထံၣ်ဝဲလၢဆၢကတီၢ်ဒီးမုၢ်မဆါတနံၤညါနီၤ ပခိၣ်ပနၢ်သ့ၣ်တဖၣ်လၢ အမၤတံၤမၤသကိးဒီးပယီၤသုးသ့ၣ်တဖၣ်နီၤ ပထံၣ်အလၢမုၢ်မဆါတနံၤန့ၣ် ပပှၤကလုာ်ပပှၤကညီသ့ၣ်တဖၣ်နီၤ ဘၣ်ဃ့ၢ်မှံဟးဖျိး ဒီးပထံၣ်ဝဲလီၤတၢ်ကစီၣ်လၢအဝဲသ့ၣ် ဘၣ်ဘိၣ်ဒီးတၢ်ဖိတၢ်လံၤဒီးဘၣ်သုးလီၤသုးကျဲသ့ၣ်တဖၣ်နီၤ အိၣ်စ့ၢ်ကီးအါမးလီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲလၢယတၢ်ဟဲဘိးဘၣ်ရၤလီၤအံၤနီၤ ယတအဲၣ်ဒိးတဲဆါစ့ၢ်ကီးပခိၣ်ပနၢ်ဘၣ် ဒီးပတအဲၣ်ဒိးဒုၣ်ဒွဲၣ်စ့ၢ်ကီးပခိၣ်ပနၢ်ဘၣ်. အဃိသတးန့ၣ် ပအဲၣ်ဒိးလၢပခိၣ်ပနၢ်တဂၤဒီးတဂၤနီၤ ကသ့ၣ်ညါလၢအသးလၢသုးက့လွံၢ်ကိးနီၢ်ဂၤဒဲးနီၤမး ပဃ့ကညးလၢအဝဲသ့ၣ်သ့ၣ်တဖၣ်န့ၣ်နီၤ ပသ့ၣ်ညါလၢအဝဲသ့ၣ်မ့ၢ်ကညီလီၤ. အဃိသတးန့ၣ်ဒီး ဒ်သိးဒီးအဝဲသ့ၣ် ကသ့ၣ်ညါအပှၤကလုာ်အတၢ်လိၣ်ဘၣ် ကသ့ၣ်ညါအပှၤကလုာ်သ့ၣ်တဖၣ်အတၢ်မိၣ်န့ၢ်သးလီ ဒီးဒ်သိးဒီးအဝဲသ့ၣ်ကအိၣ်ဒီးတၢ်ဒိသူၣ်ဒိသး ကအိၣ်ဒီးတၢ်သးကညီၤလၢအပှၤကလုာ်သ့ၣ်တဖၣ်အဖီခိၣ်န့ၣ် အိၣ်ဝဲဒၣ်လၢပခိၣ်ပနၢ်သ့ၣ်တဖၣ်အစုပူၤ လၢကဖီၣ်လိာ်သးစုလၢတၢ်အဲၣ်တၢ်ကွံတၢ်ဃူတၢ်ဖိး ကမၤတံၤမၤသကိးဒီးအပှၤကလုာ်န့ၣ်နီၤ. အဝဲ ပမ့ၢ်တဲပခိၣ်ပနၢ်ဒ်သိးအဝဲသ့ၣ်အတၢ်ဖီၣ်လိာ်သးစုဒီးပယီၤန့ၣ် တၢ်လၢပယီၤန့ၣ် တမ့ၢ်ဝဲဒၣ်ပပှၤကလုာ်ဘၣ် လၢကအိၣ်ကဃူကဖိးဒီးသုတဘိယူၢ်ဃီနီၤ. အဃိသတးန့ၣ်ဒီး ယအဲၣ်ဒိးတဲယခိၣ်ယနၢ်ဒ်အံၤ မုၢ်တနံၤလၢ ဒ်သိးဒီး ယိၤဖိအတၢ်တဲဝဲ မိၢ်ပယိၣ်မုၢ်လၢ်န့ၣ်မး အဝဲ တၢ်လၢပကတဲလၢမိၢ်ပယိၣ်မုၢ်လၢ်န့ၣ် ပယီၤန့ၣ် အဝဲသ့ၣ်တယံာ်စးဝဲပယီၤသ့ၣ်န့ၣ် အတကွၢ်ပမဲာ်သၣ်လၢၤဘၣ်. အဃိသတးန့ၣ် ယအဲၣ်ဒိးတဲဝဲ ယခိၣ်ယနၢ်သ့ၣ်တဖၣ်အံၤန့ၣ်နီၤ သုကတရံးသုလီၢ်ခံ ဒီးသုကဆိကမိၣ်မ့ၢ်ထံမ့ၢ်ဆးတၢ်ဖံးတၢ်မၤတခါအံၤနီၤ ကဲဝဲ တမ့ၢ်လၢပဘၣ်ကူၣ်အၢကူၣ်သီလီၤက့ၤပသးဒီးဝဲပှၤကညီကဒဲကဒဲဘၣ်. အဝဲဒ်သိးဒီး ပတၢ်အ့ၣ်လိာ်ဆိးက့တၢ်ဒုးတၢ်ယၤသ့ၣ်တဖၣ် သုတအိၣ်ထီၣ်လၢ ပပှၤကလုာ်ပပှၤကညီဖိဒူဖိသဝီဖိအကျါတဂ့ၤန့ၣ် လိၣ်လီၤလၢပခိၣ်ပနၢ် ကဂဲၤဆၢထၢၣ်ဒူဒူတဲာ်တဲာ်လီၤ လၢသုးက့လွံၢ်တခီနီၤ. မ့မ့ၢ်လၢပသုးခိၣ်အဲၣ်ခွံဒီး BDF သ့ၣ်တဖၣ်န့ၣ် အဝဲဂဲၤဆၢထၢၣ်ဒီးဟ့ၣ်လီၤအသး လၢလၢပှဲၤပှဲၤလၢတၢ်မ့ၢ်တၢ်တီလီၤနီၤ. အဝဲသ့ၣ်တဖၣ်မ့ၢ်ဘၣ်ခီသုးကွံာ်ဘၣ်ဆၣ်သနာ်က့ တၢ်အါမံၤအါမံၤန့ၣ် အဝဲသ့ၣ်အိၣ်ခိးဝဲဒီး ကဟံးန့ၢ်တၢ်ဘံၣ်တၢ်ဘၢဒီးကမၤဝဲလၢအဂ့ၤကတၢၢ်လီၤ. လိၣ်ဒၣ်တၢ်လၢပခိၣ်ပနၢ်လၢအဝဲသ့ၣ် အမၤဃုာ်ဒီး NCA အပှၤသ့ၣ်တဖၣ်နီၤ, ဒ်သိးဒီး သုကျဲသုတလဲၤကမၣ်ဒီးအါန့ၢ်အါန့ၢ်အလီၢ်တဂ့ၤနီၤ, ကွၢ်ကွၢ်ဆိကမိၣ်ကတၢၢ်လၢသုဟံၣ်ဖိဃီဖိ ဒီးသုတၢ်အိၣ်မူခါဆူညါ ဒ်သိးဒီးသုဟံၣ်ဖိဃီဖိ သုတဘၣ်ကွၢ်ဆၢၣ်မဲာ်တၢ်ဒ်သိးဒီး ပပှၤကလုာ်ပပှၤကညီဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်ဒီးပယီၤအတၢ်မၤအၢမၤသီ တၢ်သံတၢ်ပှၢ်တဂ့ၤနီၤ, ပကအိၣ်ဒီးတၢ်ဒိသူၣ်ဒိသးလၢပပှၤကလုာ်ထံဖိကီၢ်ဖိအဂီၢ်နီၤ, ဒ်န့ၣ်သုးက့လွံၢ်အဲၣ်ဘၣ်သုကိးနီၢ်ဂၤဒဲးလီၤ, ဒီးအဲၣ်ဒိးစ့ၢ်ကီးလၢအိၣ်ဒီးတၢ်ဃူတၢ်ဖိးလီၤ. တၢ်လၢပယီၤသ့ၣ်တဖၣ်န့ၣ် အတၢ်ကူၣ်တၢ်ဖးလီၤန့ၣ် တမ့ၢ်လၢ ခ့ခါတဆၢကတီၢ်ခဲအံၤဘၣ်, လၢတစိၤဘၣ်တစိၤ လၢညါတစိၤဘၣ်တစိၤ တကးဒံးဘၣ်လၢပဖုအစိၤဒီးပဖုချုးန့ၣ် လၢပပၢ်အစိၤပပၢ်ချုးန့ၣ်နီၤ, အဃိန့ၣ်တၢ်လၢပယီၤန့ၣ် ကဃူကဖိးဒီးပှၤန့ၣ် တအိၣ်နီတဘျီဘၣ် ပူဒီးဝဲဒၣ်ပပှၤကလုာ်ပပှၤကညီကဒဲကဒဲလၢ တၢ်နၢ်ပၢၢ်လိာ်သးအဖီခိၣ်ဒီး တခီဒီးတခီလၢတၢ်ဆီၣ်လီၤသးအဖီခိၣ်န့ၣ် ပထံၣ်ဝဲလီၤ. အခဲခဲန့ၣ် ပထံၣ်ဝဲလီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဒီးဝဲဒၣ် ဒီးတတီၤဘၣ်တတီၤနီၤ, ဒီးပပှၤကလုာ်သ့ၣ်တဖၣ်န့ၣ် ဘၣ်ဒိဝဲဒၣ်အါအါဂီၢ်ဂီၢ်န့ၣ် ပထံၣ်ဝဲလီၤ. ဒီးတကးဒံးဘၣ်လၢပပှၤကလုာ်တၢ်သံတၢ်ပှၢ်အဖီခိၣ်န့ၣ် အဝဲသ့ၣ်တဖၣ်ဃ့ဒီးတၢ်သးကညီၤ ဒီးလိၣ်ဘၣ်စ့ၢ်ကီးခိၣ်နၢ်သ့ၣ်တဖၣ်တၢ်ကဟုကယာ် ဒ်သိးဒီး ကထုးထီၣ်န့ၢ်ဝဲလၢအုၣ်သးသ့ၣ်တဖၣ်လီၤ. အဝဲဒ်သိးဒီးပတဲဒ်လဲၣ်, လၢခိၣ်နၢ်သုးက့လွံၢ်သ့ၣ်တဖၣ်ကိးနီၢ်ဂၤဒဲးမး, အဝဲသ့ၣ်တဖၣ်န့ၣ် လၢဒူဖိသဝီဖိတၢ်ဘၣ်ဒိဘၣ်ထံးဒီးမ့ၢ်ပူၤမ့ၢ်ဂ့ၤ တၢ်သံတၢ်ပှၢ်လၢမၤသံသး လၢပယီၤသ့ၣ်မၤအၢမၤသီဒီးဖီၣ်န့ၢ်အဝဲသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ဃ့ထီၣ်က့ၤဝဲဒၣ် ဒ်သိးဒီးကထံၣ်ဘၣ်ဝဲလၢခိၣ်နၢ်တၢ်ကဟုကယာ်ဒီးတၢ်ပာ်ဖျါထီၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်နီၤ, ပထံၣ်ဘၣ်လၢခိၣ်နၢ်သ့ၣ်တဖၣ်န့ၣ် တပာ်ဖျါထီၣ်ဝဲတၢ်သ့ၣ်တဖၣ်အံၤဘၣ်အဃိသတးန့ၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ် အဲၣ်ဒိးသ့ၣ်ညါလီၤတံၢ်လီၤဆဲးဝဲဒၣ်လၢပခိၣ်ပနၢ်အအိၣ်ဝဲဒၣ် မ့ၢ်ပ ခိၣ်ပနၢ် အဝဲသ့ၣ်ကမၤဒ်လဲၣ်ဒီး အဝဲသ့ၣ်မုၢ်လၢ်စ့ၢ်ကီးတၢ်သးကညီၤလၢခိၣ်နၢ်လီၤ. အဝဲသ့ၣ်တဖၣ် လိၣ်ဘၣ်ခိၣ်နၢ်လၢတီခိၣ်ရိၣ်မဲလၢအမ့ၢ်အတီ, လိၣ်ဘၣ်စ့ၢ်ကီးခိၣ်နၢ်လၢအဂ့ၤကတၢၢ်လီၤ. ဒ်သိးသုမ့ၢ်အဲၣ်ဒိးမၤအီၤမုၢ်ကျိၤဝဲၤကွာ်န့ၣ်နီၤ, အဝဲ ပမၤအီၤဒၣ်ထဲပဝဲပပှၤကလုာ်ပပှၤကညီလၢတၢ်ဃူတၢ်ဖိးသ့လီၤ. တလိၣ်အဝဲပယီၤသ့ၣ်တဖၣ်ဟဲမၤန့ၢ်ဘၣ်. ဒ်သိးဒီးတၢ်ဖံးတၢ်မၤလၢတၢ်လဲၤထီၣ်လဲၤထီအကျဲန့ၣ် ပဝဲတခီဒီးတခီထံဖိကီၢ်ဖိ လၢထံလီၢ်ကီၢ်ပူၤလၢကီၢ်ပယီၤပူၤလၢအမ့ၢ်ဝဲဒၣ်ပပှၤကလုာ်အတၢ်လီၢ်တၢ်ကျဲတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, လၢကီၢ်အမဲရကၤမ့ၢ်ဂ့ၤ, ကီၢ်ယူရိၣ်ဒီတဘ့ၣ်မ့ၢ်ဂ့ၤ, ကီၢ်အမဲရကၤလၢဟီၣ်ခိၣ်ဒီတဖျၢၣ်မ့ၢ်ဂ့ၤန့ၣ် အဝဲန့ၣ်သုမ့ၢ်အဲၣ်ဒိးမၤအီၤမုၢ်ကျိၤဝဲၤကွာ်သဲဖုန့ၣ် ပပှၤကလုာ်ကဒဲဒဲနီၤ, ပပှၤကလုာ်ကဒဲဒဲဒၣ်ဝဲန့ၣ် တၢ်လဲၤထီၣ်လဲၤထီလၢတၢ်သ့ၣ်တဖၣ်န့ၣ်အိၣ်လီၤ. ပကတုၤပီၣ်တုၤပီလိာ်သး ဒီးကမၤတံၤမၤသကိးလၢ တၢ်ဖံးတၢ်မၤဘၣ်ဃးလၢတၢ်လဲၤထီၣ်လဲၤထီအဂ့ၢ်အကျိၤန့ၣ်မ့ၢ် ပကမၤအီၣ်ဒၣ်ထဲဒၣ်ပဝဲ ပပှၤကလုာ်ပပှၤကညီ ဒ်သိးဒီးပကမၤဒ်သိးဒီးတၢ်ဟဲနုာ်တၢ်ဟးထီၣ်ကဘၣ်လီၢ်ဘၣ်စးအဂီၢ်န့ၣ် တၢ်သ့ၣ်တဖၣ်အခါန့ၣ် ယထံၣ်လၢ ပမ့ၢ်တဲသကိးလိာ်သး ပမ့ၢ်မၤန့ၣ် ကမ့ၢ်တၢ်လၢအဂ့ၤလီၤ. ဘၣ်မနုၤလၢပပှၤကလုာ်မုၢ်မဆါတနံၤ တမ့ၢ်ထဲဒၣ်အိၣ်ဖဲဒၣ်ယိၤကီၢ်ဂ့ၤ, အိၣ်ဖဲဒၣ်ကီၢ်ပယီၤဂ့ၤဘၣ် လၢပကီၢ်ဂ့ၤဘၣ်. ပပှၤကလုာ်ပပှၤကညီသ့ၣ်တဖၣ်ဟးအိၣ်လၢကီၢ်ဒီတဘ့ၣ်ညါလီၤ. အဃိတၢ်န့ၣ် ပမ့ၢ်မၤတၢ်လဲၤထီၣ်လဲၤထီဒီး ပမ့ၢ်မၤတၢ်အိၣ်မူခါဆူညါလၢတၢ်လဲၤထီၣ်လဲၤထီကျဲလၢအဘၣ်န့ၣ်နီၤ, တလိၣ်ဘၣ်ကလုာ်အဂၤ ပယီၤသုးသ့ၣ်တဖၣ် ဟဲမၤန့ၢ်ဒီး ဟဲသူၣ်လီၤအတၢ်လဲၤထီၣ်လဲၤထီအလီၢ်ဘၣ်နီၤ လၢပပှၤကလုာ်ထံကီၢ်ဘၣ်. တၢ်လၢထံကီၢ်လၢအကလဲၤထီၣ်လဲၤထီန့ၣ် နီၣ်ဂံၢ်တၢတဘီန့ၣ် ပကအိၣ်ဒီးတၢ်နၢ်ပၢၢ်လိာ်သးတၢ်ဃူတၢ်ဖိးလီၤ. အဃိတၢ်န့ၣ်ဒီး ပဝဲပပှၤကလုာ်ကဒဲကဒဲန့ၣ် ပမ့ၢ်ဖီၣ်လိာ်သးစုမၤသကိးဒ်န့ၣ် ပသ့ၣ်ညါလၢပကီၢ်န့ၣ်ကလဲၤကထီၣ်လဲၤထီလီၤ. ပှၤတတုၤန့ၣ် တၢ်ပၢၢ်ဆၢအနံၣ်ဘၣ်အနံၣ် အနံၣ်ဘၣ်အနံၣ်န့ၣ် ပှၤတတုၤန့ၣ် ပှၤကညီန့ၣ် ကဘၣ်အိၣ်ဒီးတၢ်သဘျ့လီၤ. ပှၤကညီထံကီၢ်န့ၣ် ဒ်အမ့ၢ်တ့ၢ်ဝဲ ကီၢ်သူလ့ၤ ဒ်အမ့ၢ်တ့ၢ်ဝဲတၢ်ပၢၢ်ဆၢန့ၣ် ကဘၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢလၢပှဲၤပှဲၤ ဒ်ထံကီၢ်အဂုၤအဂၤလီၤ. နထံၣ် ထံကီၢ်အဂုၤအဂၤအိၣ်ဒီး ကီၢ်ပယီၤအမၤပူၤတ့ၢ်, ဒီးထံကီၢ်အဂုၤအဂၤအိၣ်ဒီးယိၤကီၢ် passport မ့ၢ်ဂ့ၤ, ဒ်သိးပှၤအိၣ်ဒီးနၢ်သလၢ passport မ့ၢ်ဂ့ၤ, ပှၤအိၣ်ဒီး ID card မ့ၢ်ဂ့ၤ, ပှၤအိၣ်ဒီးတၢ်သ့ၣ်တဖၣ်န့ၣ် ပဝဲပှၤကလုာ်န့ၣ် ပမ့ၢ်လူလၢအလၢာ်န့ၣ် ပမ့မ့ၢ်ခိၣ်နၢ်လၢအပၢဆှၢတၢ်ဒီး အဂဲၤဆၢထၢၣ်တီတီလိၤလိၤ အမၤတၢ်တဲာ်တဲာ်ဖျါဖျါဒီး အမၤတၢ်လၢတၢ်ဘၣ်ဝဲဒၣ်မုၢ်ကျိၤဝဲၤကွာ် ဒ်သိးအမ့ၢ်ဝဲဒၣ် ပပှၤကညီအတၢ်လဲၤထီၣ်လဲၤထီန့ၣ် ပပှၤကလုာ်န့ၣ် ကဘၣ်အိၣ်ဝဲဒၣ်ဒီးကိးဂၤဒဲးန့ၣ် အလၤကပီၤ အထူသနူဒ်အမ့ၢ်ဝဲဒၣ်အ ID က အနီၣ်ဂံၢ်အနီၣ်ဘၢၣ်လၢ တၢ်ဟးထီၣ်ဟးလီၤဒီးတၢ်သ့ၣ်ညါန့ၣ်အိၣ်လၢဟီၣ်ခိၣ်ဒီတဖျၢၣ်မးနီၤ. ခီဖျိလၢပှၤခိၣ်ပနၢ်သ့ၣ်တဖၣ်န့ၣ် အတၢ်တီခိၣ်ရိၣ်မဲသ့ၣ်တဖၣ် အဝဲကွၢ်လဲၤကပၤဝဲတၢ်သ့ၣ်တဖၣ်အဃိန့ၣ် ပပှၤကလုာ်န့ၣ်ကဲထီၣ်ဝဲလၢ လၢဟီၣ်ခိၣ်ဒီတဖျၢၣ်န့ၣ် အနီၣ်ဂံၢ်နီၣ်ဒွးန့ၣ် လၢတဖျါထီၣ်ဘၣ်လၢ ကီၢ်အမဲရကၤသ့ၣ်လၢအမ့ၢ်ထီၣ်ဝဲလၢ Korea လၢကဖျါထီၣ်ဒ်သိးဒီးလၢ computer ပူၤလၢပှၤ translate ကဒါက့ၤဝဲဒၣ်လၢ ကျိာ်ထံကဒါက့ၤဝဲလၢကီၢ်အဂုၤအဂၤန့ၣ် တအိၣ်ဘၣ်န့ၣ် ခီဖျိလၢ တၢ်ပၢၢ်ဆၢအကဲဝဲဒၣ် ပခိၣ်ပနၢ်သ့ၣ်တဖၣ်န့ၣ် ကွၢ်ကပၤဝံၤတၢ်သ့ၣ်တဖၣ်န့ၣ် ကိးနီၢ်အမံၤဒဲး ပှၤတတုၤန့ၣ် ပဝဲပှၤကညီန့ၣ် အဝဲသ့ၣ်အတၢ်ခွဲးတၢ်ယာ် အထူသနူ အိၣ်စ့ၢ်ကီးဒီးမူဒါတဂၤဒီးတဂၤလၢကဒိးန့ၢ်ဘၣ်စ့ၢ်ကီး တၢ်တခါလၢပှၤတဲဝဲလၢပှၤဟးဒီးအမၤပူၤတ့ၢ်နီၤ ပှၤ ID နီၤ လၢကလၤဝါကိးလၢ ID ယိၤန့ၣ်ကိးလၢ ကိးသလၢ passport န့ၣ်မး တၢ်တခါန့ၣ်မး လၢကိးလၢဝဲ ဘၣ်ပဆါဆိန့ၣ် အဝဲန့ၣ် အန့ၣ်တၢ်တခါန့ၣ် မ့မ့ၢ်တၢ်လၢ ခိၣ်နၢ် အဝဲသ့ၣ်ပာ်သူၣ်ပာ်သးန့ၣ် တၢ်တခါန့ၣ် ပှၤကညီကိးနီၢ်ဂၤဒဲးနီၤ ဒ်အမ့ၢ်ဝဲဒၣ် Karen people န့ၣ်မး ပှၤကညီတကလုာ်ဝဲန့ၣ် ကဘၣ်အိၣ်ဝဲဒၣ်ဒီး အ ID ဝဲန့ၣ် တဂၤစုာ်စုာ်တဂၤစုာ်စုာ်န့ၣ် အန့ၣ်မ့ၢ်ဝဲဒၣ်ခိၣ်နၢ်တဂၤဒီးတဂၤ အတၢ်ဟံးန့ၢ်မူဒါဒီးအတၢ် သ့ၣ်ပီၣ်သ့ၣ်ပီဒီးအတၢ်မၤန့ၢ်ဝဲဒၣ်ပပှၤကလုာ်ပပှၤကညီ အတၢ်သဘျ့တခါအံၤလီၤ. ဘၣ်ဆၣ်သနာ်က့န့ၣ် တၢ်ပၢၢ်ဆၢအနံၣ်ပှဲၤပှဲၤဝံၤအံၤ ဒီးမ့ၢ်စ့ၢ်ကီးတၢ်လီၢ်တၢ်ကျဲလၢပှၤကညီပၢဆှၢဝဲန့ၣ် ခီဖျိလၢတၢ်သ့ၣ်တဖၣ်န့ၣ် လီၤသူၣ်လီၤကၢ်အဃိန့ၣ် ကဲဝဲတၢ်ကွၢ်သလီၤဝဲဒၣ် ဒီးကဲဝဲဒၣ်နံၣ်နၢဝဲဒၣ် ပယီၤသုးသ့ၣ်တဖၣ်အတၢ်မၤနၢၤ ပှၤတၢၢ်န့ၣ် ပှၤကညီမ့ၢ်အိၣ်ဒီးတၢ်ပာ်ပနီၣ်ဒ်န့ၣ် ပှၤမၤအီၤပျဲသလဲၤခါတသ့ဘၣ်. အဃိဒၣ်န့ၣ် တၢ်လၢပပၢဆှၢတၢ်ပကဲထီၣ်ခိၣ်နၢ်တဂၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤလဲၤထီၣ်လဲၤထီပပှၤကလုာ် အမၤလဲၤထီၣ်လဲၤထီထံကီၢ်လၢပပၢဆှၢန့ၣ်လီၤ. တၢ်လၢပကဲထီၣ်ပှၤလၢအဒိၣ်စိဒိၣ်ကမီၤလၢ ဟီၣ်ကဝီၤပူၤဒ်အမ့ၢ်ဝဲဒၣ် သုးက့လွံၢ်န့ၣ် တၢ်တခါန့ၣ် ကဘၣ်မ့ၢ်စ့ၢ်ကီးတၢ်တခါလၢပထံၣ်ဘၣ်လၢဟီၣ်ခိၣ်ဒီတဖျၢၣ်န့ၣ် ခဲခဲန့ၣ် ကဘၣ်လဲၤထီၣ်လဲၤထီလီၤ. ခဲခဲန့ၣ် ပထံၣ်ဘၣ်လၢ တၢ်လဲၤထီၣ်လဲၤထီတအိၣ်ဘၣ်ပျဲၢ်ဒီး ထံၣ်ဘၣ်ထဲဒၣ်တၢ်ဟဲနုာ်ဝဲဒၣ်လၢ ပယီၤသုးသ့ၣ်တဖၣ်အကျါ ဒီးန့ၢ်ဘၣ်ဝဲစ့ၢ်ကီးလၢပခိၣ်ပနၢ်လၢ အမၤအီၤတ့ၢ်တၢ်ဒီးပယီၤသုးသ့ၣ်တဖၣ်လီၤ. အဃိန့ၣ် ပထံၣ်ဘၣ်လၢတၢ်တခါန့ၣ် မ့ၢ်တၢ်လီၤတူၢ်လီၤကာ်အါမးလၢ ပပှၤကလုာ်သုးက့လွံၢ်သ့ၣ်တဖၣ်နီၤ. ဒီးပထံၣ်ဘၣ်လၢ မ့မ့ၢ်စါတနံၤ ပပှၤကလုာ်ကဒဲဒဲန့ၣ် အဝဲသ့ၣ် မၤအၢမၤသီလီၤကသးကဒါက့ၤသး ကဒဲဒဲဘၣ်ဃးလၢတၢ်ထိန့ၢ်ကျိၣ်စ့သ့ၣ်တဖၣ်အါမးလီၤ. ယသ့ၣ်ညါအါမးလီၤ. ဘၣ်ဆၣ်သနာ်က့န့ၣ် ကၠီသူအကၠီဝါန့ၣ် ပတတဲဖျါဘၣ်. ဘၣ်မနုၤအဃိလဲၣ် ခီဖျိလၢကျိၣ်စ့သ့ၣ်တဖၣ်န့ၣ် ပှၤထိၣ်အဝဲသ့ၣ်ဒီးကျိၣ်စ့ဒီးပှၤမုၢ်မၤဒ်န့ၣ်ဒ်န့ၣ်ဒီး အဝဲသ့ၣ်န့ၣ်လူၤပိာ်ထွဲတၢ်သ့ၣ်တဖၣ်အဃိန့ၣ် ကဲဝဲဒၣ်ပှၤကညီဖိန့ၣ်လီၤပှီၢ်ဝဲဒၣ်ယဲန့ၣ်လီၤ. မ့မ့ၢ်ခိၣ်နၢ်လၢအပၢဆှၢဒၣ်တီတီလိၤလိၤဘၣ်ဘၣ်န့ၣ်နီၤ ဟ့ၣ်တၢ်ဒိ ပှၤကညီတဂၤအတၢ်ကမၣ်နီၤ ကဘၣ်ဟံးန့ၢ်ဂ့ၢ်ဝီဒ်လဲၣ်, ပှၤကညီတဂၤအတၢ်ဖံးတၢ်မၤဒီးမၤကမၣ်ပတၢ်အဃၢဆံးအါလဲၣ်ဒီး အပတီၢ်တုၤလၢတၢ်ကမၣ်ဆံးအါလဲၣ် တခါန့ၣ်ကဘၣ်အိၣ် ဒီး ဟ့ၣ်တၢ်ဒိ ကလုာ်ဂၤဟဲမၤအၢအပှၤကလုာ်, ကလုာ်ဂၤမၤသံမၤဝီအပှၤကလုာ်, ကလုာ်ဂၤဟံးန့ၢ်ဆိတၢ်စိတၢ်ကမီၤဒီးအပှၤကလုာ်, အန့ၣ်မ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်အမူအဒါလၢ ကဘၣ်ဟံးန့ၢ်ဂ့ၢ်ဝီလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ တၢ်ဒ်န့ၣ်တအိၣ်ဘၣ်အဃိတၢ်န့ၣ် ပထံၣ်ဘၣ်လၢ တၢ်ကွၢ်သလီၤဝဲဒၣ်ခါန့ၣ် မ့ၢ်ဝဲဒၣ်ပယီၤသုးတဖၣ် အတၢ်မၤနၢၤပှၤန့ၣ် တၢ်တခါဝဲန့ၣ်လီၤ. ပမ့မ့ၢ်ပှၤသ့ၣ်တဖၣ်လၢအိၣ်ဒီးလၢအုၣ်သးလီၤတံၢ်လီၤဆဲးလၢပခိၣ်ပနၢ်အတၢ်ပာ်ဖျါထီၣ်လီၤတံၢ်လီၤဆဲးမူးမူးနီၢ်နီၢ်န့ၣ် တၢ်တခါဝဲန့ၣ် ပယီၤသုးသ့ၣ်တဖၣ်န့ၣ် မၤသရီသပးပပှၤကလုာ်တသ့ဘၣ်နီၤ. တၢ်တခါန့ၣ် ပလိၣ်ဘၣ်အရ့ဒိၣ်ကတၢၢ်မ့ၢ်ဝဲဒၣ် ပပှၤကညီ အအဲၣ်ဒံၣ်နီၢ်ကစၢ်ဒၣ်ဝဲတဂၤစုာ်စုာ်အခိၣ်ဂီၤနီၤ လၢအဝဲသ့ၣ်ဟးထီၣ်ဟးလီၤဒီး သူၣ်လီၤအသးနီၢ်ကစၢ်ဒၣ်ဝဲတဂၤတဂၤသ့လၢ တၢ်လီၢ်အါပူၤအါတီၤသ့ ဒ်သိးတၢ်ပာ်ပနီၣ်အီၤအဝဲသ့ၣ်ဒ်အမ့ၢ်ကညီကလုာ်တကလုာ်နီၤ. တၢ်တခါဝဲန့ၣ် ပကပာ်သူၣ်ပာ်သးပဝဲဒ်ပမ့ၢ်ခိၣ်နၢ်ကိးဂၤဒဲးနီၤ. တမ့ၢ်ထဲယတဲခိၣ်နၢ်သုးက့လွံၢ်ဘၣ်, တၢ်တခါန့ၣ် ပကဃ့တၢ်သးကညီၤလၢပခိၣ်ပနၢ်ကိးဂၤဒဲး ဒ်သိးဒီးပကအိၣ်ဒီးတၢ်ရဲၣ်တၢ်ကျဲၤနီၤ. ပကထုးဒီးန့ၣ် တၢ်တခါအံၤလၢပဝဲပပှၤကလုာ်ပပှၤကညီသ့ၣ်တဖၣ်အသီအကျါလီၤ. ပထံၣ်လီၤဆၢကတီၢ်ခဲခဲ ပပှၤကလုာ်ပပှၤကညီသ့ၣ်တဖၣ်န့ၣ် အမ့ၢ်ဟးမၤတၢ်လၢပှၤထံပှၤကီၢ်နီၤ, ပှၤထံပှၤကီၢ်န့ၣ် ကဲထီၣ်ဝဲခိၣ်ဂီၤမ့ၢ်တအိၣ်ဘၣ်န့ၣ် နထံၣ်ဧါ ဘၣ်တၢ်ဖီၣ်န့ၢ်အီၤ ဒီးဘၣ်တၢ်ဃ့အီၣ်လီၤလၢကျိၣ်လၢစ့, ဒီးတကးဒံးဘၣ်ခဲခဲအံၤန့ၣ် ပထံၣ်ဘၣ်လၢတၢ်ကီတၢ်ခဲအါမးလၢအဝဲသ့ၣ်တဖၣ်န့ၣ် နထံၣ်ဧါလၢဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါတၢ်မၤအၢမၤသီသ့ၣ်တဖၣ်န့ၣ် အဝဲသ့ၣ်ဟဲဃ့နုာ်လီၤလၢယိၤကီၢ်, တုၤမ့ၢ်ဟဲဃ့နုာ်လီၤလၢယိၤကီၢ်န့ၣ် ယိၤကီၢ်န့ၣ် ဖီၣ်တံၢ်ကဒါက့ၤအဝဲသ့ၣ်ဒီး ဆီဒီးမၤအၢမၤသီကဒါက့ၤဒီး ပာ်ပနီၣ်အီၤလၢဆိခါပူၤလီၤ. အဃိတၢ်န့ၣ် ပထံၣ်ဘၣ်တၢ်ဒ်န့ၣ်န့ၣ် မ့ၢ်တၢ်လီၤသးဘၣ်ဒိလီၤ. ခီဖျိလၢပဝဲ ပပှၤကလုာ်န့ၣ် ဘၣ်ကီဘၣ်ခဲလံနီၤ, ဒီးဟဲဃ့ပူၤဖျဲးအသးလံ, ဒီးဘၣ်တၢ်ဖီၣ်ကဒါက့ၤန့ၢ်အီၤတဆီန့ၣ် တၢ်ခါန့ၣ် ပထံၣ်ဘၣ်လၢပပှၤကညီပှၤ ဆီၣ်တံၢ်မၤနၢၤဝဲဒၣ်လၢကလုာ်ဒူၣ်အါကလုာ်ဒူၣ်အဃိတၢ်န့ၣ် ကဲဝဲတၢ်လီၤသးဘၣ်ဒိလၢပဂီၢ်ဒိၣ်မးလီၤ. အဃိတၢ်န့ၣ် တၢ်ဂ့ၢ်လၢတၢ်ခိၣ်တီလၢယအဲၣ်ဒိးတဲဝဲလၢတၢ်ကစီၣ်လၢတနံၤညါအံၤန့ၣ် မ့ၢ်ဝဲဒၣ် တၢ်တခါလၢပကပာ်သူၣ်ပာ်သးဒ်အမ့ၢ်ဝဲခိၣ်နၢ်ကိးနီၢ်ဂၤဒဲး အမူအဒါလၢ ပပှၤကလုာ်တၢ်ပာ်ပနီၣ်န့ၢ်အီၤကသ့န့ၣ် ပကဘၣ်ဂဲၤလိာ်ဝဲဒၣ်တၢ်တခါဝဲအံၤလၢ ပပှၤကညီနီၢ်တဂၤဒီးတဂၤန့ၣ် ကအိၣ်ဒီးနီၢ်ကစၢ်တဂၤဒီးတဂၤ အ ID နီၤ. တၢ်တခါဝဲန့ၣ် ပနီၢ်ကစၢ်တဂၤဒီးတဂၤ ပမ့ၢ်အိၣ်ဒီးအ ID လၢလၢပှဲၤပှဲၤ ဘၣ်ဘျီးဘၣ်ဒါ ဘၣ်တၢ်သိၣ်တၢ်သီန့ၣ် တၢ်တခါန့ၣ် မ့ၢ်ဝဲဒၣ် တၢ်ထဲသိးတုၤသိးဒီးကလုာ်အဂၤလီၤ. အဃိတၢ်န့ၣ် ခီဖျိလၢပဝဲပှၤကညီန့ၣ် တၢ်ဒ်န့ၣ်တအိၣ်ဘၣ်အဃိတၢ်န့ၣ် ကဲဝဲဒ်သိးဒီး တၢ်ဆီၣ်တံၢ်မၤနၢၤပှၤန့ၣ် အိၣ်ဝဲဒၣ် ခံမံၤခံကပၤလီၤနီၤ. လၢပယီၤဖဲန့ၣ် လၢယိၤဖဲန့ၣ်နီၤ, လၢယိၤန့ၣ် ပမ့ၢ်ဟဲထီၣ်ဃ့န့ၣ် ကဲဝဲ ဒ်သိး ခိၣ်နၢ်လၢအဖီၣ်လိာ်သးစုဒီးပယီၤဒီး အဆဲးကျၢလီၤဝဲဒၣ် မ့ၢ်ဟ့ၣ်လီၤတၢ်ကလုၢ်ဒ်န့ၣ်ဒီးမၤဒ်န့ၣ်လီၤ. ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် ယသ့ၣ်ညါဒီဒူၣ်လီၤ. ဘၣ်ဆၣ်သနာ်က့န့ၣ် ယတတဲဖျါဘၣ် ဒီးပတအဲၣ်ဒိးလၢ ပခိၣ်ပနၢ်စ့ၢ်ကီးန့ၣ် ပတအဲၣ်ဒိးလၢယတဲဖျါဒီးတၢ်ဂ့ၢ်သ့ၣ်တဖၣ်န့ၣ် ဘၣ်မနုၤလဲၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဒီးယပှၤကလုာ်သ့ၣ်တဖၣ်န့ၣ် ဒ်လဲၣ်န့ၣ် ယနီၢ်ကစၢ်ဒၣ်ယဲ ယသ့ၣ်ညါလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် ပတအဲၣ်ဒိးလၢ တၢ်သ့ၣ်တဖၣ်န့ၣ် လဲၤထီထီၣ်ဒီးကဲထီၣ်တၢ်အ့ၣ်လိာ်ဆိးက့ဘၣ်အဃိတၢ်န့ၣ်ဒီး ယနီၢ်ကစၢ်ဒၣ်ယဲ တၢ်ဂ့ၢ်သ့ၣ်တဖၣ်လၢယသ့ၣ်ညါန့ၣ် ယတတဲဖျါဘၣ်. ယအဲၣ်ဒိးလၢယပှၤကညီယခိၣ်ယနၢ်ဒၣ်ဝဲလၢသုးက့လွံၢ်သ့ၣ်ဒီးသုးက့အဂၤအဂၤဒ်အမ့ၢ်အမၤတၢ်ဖံးတၢ်မၤတခါလၢတတီတလိၤဘၣ်ဝဲအံၤန့ၣ် ဝံသးစူၤဒီး သုကပဲာ်ထံနီၤဖးတၢ်လၢသုပှၤကလုာ်အဂီၢ်နီၤ. တၢ်သ့ၣ်တဖၣ်လၢသုမၤဝဲန့ၣ် မ့ၢ်တၢ်တခါလၢ အမၤလီၤမၢ်သုပှၤကလုာ်အထူသနူအလုၢ်အလၢ်လီၤနီၤ. လၢယဟးဃုသ့ၣ်ညါတၢ်ဂ့ၢ်တၢ်ကျိၤ ယဃုထံၣ်န့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဝဲန့ၣ် မ့ၢ်တၢ်လၢအလီၤသးဘၣ်ဒိဒိၣ်မးလီၤ. မ့မ့ၢ်ဆါတနံၤညါအံၤနီၤ လၢတမ့ၢ်ဆၢကတီၢ်ခဲခဲလၢ လၢညါညါနီၤ လၢညါညါလၢပှၤလၢအလီၤမၢ်သ့ၣ်တဖၣ်မ့ၢ်ဂ့ၤ ပှၤလၢအသံလီၤမၢ်ဒီး ပှၤလၢအဂဲၤဆၢထၢၣ်လၢအပှၤကလုာ်အဂီၢ်လၢတဲဒၣ်ဒူဒူတဲဒၣ်တီတီလိၤလိၤ လၢအဝဲသ့ၣ်လဲၤဒၣ်လၢတၢ်အိၣ်ဖှိၣ်အပူၤဒၣ်လဲာ်ဂဲၤဆၢထၢၣ်ဒီး မၤသကိးတၢ်လၢတၢ်မ့ၢ်တၢ်တီန့ၣ် ပှၤသ့ၣ်တဖၣ်န့ၣ် အလီၤမၢ်န့ၣ် မ့ၢ်စ့ၢ်ကီးတၢ်တခါလၢ အလီၤဆိကမိၣ်လီၤ. အဃိတၢ်န့ၣ် ပှၤမၤတၢ်မ့ၢ်တၢ်တီသ့ၣ်တဖၣ်န့ၣ် လီၤမၢ်ဝဲဒၣ်ဒီးပှၤဃုထံၣ်န့ၢ်အီၤလၢတသ့ဘၣ်န့ၣ်အိၣ် ဘၣ်ဆၣ်သနာ်က့န့ၣ် တၢ်လၢပမၤတၢ်ဒ်န့ၣ်သ့ၣ်တဖၣ်န့ၣ် တမ့ၢ်လၢ ပခူၣ်လီၤအီၤဒီးကဘၢ ပလဲၤတ့ၢ်လီၤအီၤဒီးကဘၢန့ၣ်တမ့ၢ်ဘၣ်. တၢ်လၢပမၤတၢ်န့ၣ် တၢ်ဂ့ၤန့ၣ်တမ့ၢ်လၢ တၢ်အၢန့ၣ်တမ့ၢ်လၢ အဝဲ ပမၤဒီးကဘံၣ်ဘၣ်နီၤ. မုၢ်တနံၤန့ၣ် တၢ်သ့ၣ်တဖၣ်ဝဲန့ၣ် ကအီၣ်တလဲထီၣ်က့ၤအသးကိးနီၢ်အမံၤဒဲးလီၤ. တၢ်ပှၤသံန့ၣ် နီၢ်ဂီၤဧါ, ကၠီၤဂီၤဧါ, ကၠီၤသူဧါ, ကၠီၤဝါဧါ, လၢအလီၤမၢ်သ့ၣ်တဖၣ်န့ၣ် တမ့ၢ်လၢလီၤမၢ်ကလီကလီဘၣ်. ခီဖျိလၢအဝဲသ့ၣ်ဟ့ၣ်လီၤတ့ၢ်အသးလၢထံကီၢ်ဒီးပှၤကလုာ်အဂီၢ်, ခီဖျိလၢအဂဲၤဆၢထၢၣ်ဒီးတဲတၢ်မ့ၢ်တၢ်တီ ဒ်သိးဒီးထံကီၢ်န့ၣ် အပှၤကလုာ်သ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးဒီးကလုာ်ဒူၣ်အဂၤ, ဒီးဒ်သိးဒီးပပှၤကလုာ်သ့ၣ်တဖၣ်ကအိၣ်ဒီး တၢ်လၢပကတဲယၤလၢ နီၢ်ကစၢ်တဂၤဒီးတဂၤအတၢ်ပူၤဖျဲးဒီးဒုၣ်ဒါန့ၣ်နီၤ, ခိၣ်နၢ်လၢအဟ့ၣ်လီၤအသးသ့ၣ်တဖၣ်န့ၣ် ပှၤတနီၤနီၤလၢ ကသ့ၣ်ညါန့ၣ်အိၣ်နီၤ လၢပှၤခိၣ်နၢ်သ့ၣ်လၢအလီၤမၢ်မ့ၢ်ဂ့ၤ, ဒီးပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီဘၣ်သံဆူၣ်သံကၠီၤမ့ၢ်ဂ့ၤ, ဒီးပှၤလၢ ပကတဲယၤလၢ တၢ်ဆီၣ်တံၢ်မၤသန့ၤဝဲလၢကျဲအါမံၤအါဘီန့ၣ်အိၣ်အဃိသတးန့ၣ်မး, အဝဲပတအဲၣ်ဒိးတဲလၢၤဘၣ်တၢ်လၢအပူၤကွံာ်န့ၣ် ပဟ့ၣ်လၢပူၤကွံာ်လံ, ဘၣ်ဆၣ်သနာ်က့ တၢ်လၢအပူၤကွံာ်ဒီးမ့ၢ်ပူၤကွံာ်ဘၣ်ဆၣ်သနာ်က့ဒီး တုၤမ့ၢ်တဂၤဒီးတဂၤမ့ၢ်တသ့ၣ်ညါပီၢ်ယၢ်အသး, တဂၤဒီးတဂၤမ့ၢ်တဟဲက့ၤမၤက့ၤတၢ်လၢတၢ်ဘျုးသဲစးဒီးတၢ်မ့ၢ်တၢ်တီဘၣ်န့ၣ်, အဝဲန့ၣ်မ့ၢ်ဝဲဒၣ် ပနီၢ်ကစၢ်ဒၣ်ဝဲလၢပဂဲၤဆၢထၢၣ်ခဲခဲ ပမူပဒါလၢလၢပှဲၤပှဲၤလၢပဘၣ်ဟ့ၣ်န့ၢ်ဂ့ၢ်ဝီဒီးတၢ်သ့ၣ်တဖၣ်ဒီးပှၤအနီၣ်ဂံၢ်နီၣ်ဒွးဒီးပှၤသ့ၣ်တဖၣ်လၢအလီၤမၢ်ဝဲအံၤနီၤ, လၢပှၤလၢအလီၤမၢ်သ့ၣ်တဖၣ်န့ၣ် ပှ့ၤဂၤလဲၣ်, ဒီးပှၤလၢလဲၤတၢ်အိၣ်ဖှိၣ်ဒီးလီၤမၢ်သ့ၣ်, ဒီးပှၤလၢအသံတ့ၢ်လၢမူဒါအပူၤသ့ၣ် ပှ့ၤဂၤလဲၣ်န့ၣ် တၢ်ဆၢကတီၢ်ခဲခဲအံၤန့ၣ် မ့ၢ်ဝဲဒၣ်မူဒါလၢ ပှၤကညီလၢအဂဲၤဆၢထၢၣ်လၢတၢ်မ့ၢ်တၢ်တီတၢ်ဘျုးသဲစးအဖီခိၣ်န့ၣ် သုမၤတၢ်မၤတခါအံၤန့ၣ် သုမ့ၢ်နၢ်ဟူဘၣ်လၢပှၤကူၣ်ဒီးဖးလီၤတၢ်လၢသုဖီခိၣ်ဘၣ်ဆၣ်သနာ်က့န့ၣ် သုတဘၣ်ပျံၤတၢ်ဘၣ်ဒီး သုသးသဟီၣ်န့ၣ် တဘၣ်ဆှၢလီၤတဂ့ၤနီၤ. ပကဂဲၤဆၢထၢၣ်ဒူဒူ ပကမၤဒူဒူ ဒ်ပမ့ၢ်သ့ၣ် ပှၤဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်န့ၣ် ပသ့ၣ်ညါလၢပကဘၣ်ကွၢ်ဆၢၣ်မဲာ်တအါမးလီၤ. အဃိသတးန့ၣ်ဒီး ပမ့ၢ်ဘၣ်ကွၢ်န့ၣ်မး ပှၤလၢအဂဲၤဆၢထၢၣ်သ့ၣ်တဖၣ်န့ၣ် အလီၤမၢ်ဝဲလၢတၢ်မ့ၢ်တၢ်တီသ့ၣ်တဖၣ်ဒီဒူၣ်လီၤနီၤ. အကၠိအိၣ်ဖဲလဲၣ်, အသံဒ်လဲၣ်, မတၤမၤသံလဲၣ်, ကၠီၤသူအကၠီၤဝါန့ၣ် တၢ်သ့ၣ်ညါအိၣ်, ဘၣ်ဆၣ်သနာ်က့ပှၤသ့ၣ်ညါ, ဘၣ်ဆၣ်သနာ်က့န့ၣ် ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ, အဝဲလၢ ယနီၢ်ကစၢ်ဒၣ်ယဲ ယပာ်ဖျါတသ့ဘၣ်, ဒီးယနီၢ်ကစၢ်ဒၣ်ယဲ ယတအဲၣ်ဒိးစ့ၢ်ကီးလၢယခိၣ်ယနၢ်သ့ၣ်တဖၣ်အံၤန့ၣ် အဝဲသ့ၣ် မၤတၢ်ဒ်အံၤလၢၤဘၣ်န့ၣ်နီၤ, လၢသုမ့ၢ်နၢ်ဟူဘၣ်ယတၢ်ကစီၣ်ဝဲန့ၣ် ဝံသးစူၤဒီး ဟဲက့ၤကဒါက့ၤ, ဟဲက့ၤကဒါ ပီၢ်ယၢ်လီၤသုသး, ယသ့ၣ်ညါနီၤ အကျါန့ၣ် လီၤတံၢ်လီၤဆဲးန့ၣ် ပှၤနီၢ်ကစၢ်လၢအပာ်ဝဲဒၣ်လၢတၢ်အသ့ၣ်တဖၣ်အကျါန့ၣ်နီၤ, ယနီၢ်ကစၢ်ဒၣ်ယဲယသ့ၣ်ညါ နာ်က့န့ၣ် ယတအဲၣ်ဒိးတဲဘၣ်, ဒီးယတအဲၣ်ဒိးတဲဖျါဘၣ်. ယဃ့ကညးသပှၢ်ပှၢ်လၢ တချုးလၢ ပကတဲဒ်လဲၣ်, တချုးလၢတၢ်မ့ၢ်တၢ်တီအိၣ်ဖျါထီၣ်ဒံးဘၣ်န့ၣ်နီၤ, ပီၢ်ယၢ်လီၤသး, ပီၢ်ယၢ်လီၤသးဒီးဟဲက့ၤဖီၣ်လိာ်သးဆူလၢ သးသးတဖျၢၣ်ဃီ, မၤတံၤမၤသကိးလၢတၢ်သးတဖျၢၣ်ဃီ, ယသ့ၣ်ညါလၢ ပခိၣ်ပနၢ်ကိးဂၤဒဲးန့ၣ် မ့ၢ်ပှၤလၢအဂ့ၤလီၤ. ဘၣ်ဆၣ်သနာ်က့န့ၣ် တဂၤဒီးတဂၤန့ၣ် ယသ့ၣ်ညါလၢ အဝဲသ့ၣ်တဖၣ်န့ၣ် လၢအတၢ်မၤဖီခိၣ်န့ၣ် လၢမၤလီၤဘၣ်အဖီခိၣ်နီၤ, လၢအစုလီၤဘၣ်လၢအပှၤကလုာ်အအၢသီသီအဖီခိၣ်န့ၣ် ယသ့ၣ်ညါလၢ တၢ်လီၤတိၢ်လီၤကၢ်န့ၣ် ကအိၣ်ဒီးတမံၤအဃိန့ၣ် ပကဲဒီးပှၤဟီၣ်ခိၣ်ဖိန့ၣ် ပပျၢ်လိာ်သးတၢ်ကမၣ်သ့လီၤ. အဃိသတးန့ၣ် ပတအဲၣ်ဒိးလၢ ပပှၤကလုာ်သ့ၣ်တဖၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ် လီၤဃံၤလၢတၢ်ဂ့ၢ်သ့ၣ်တဖၣ်အံၤလၢတဂ့ၤန့ၣ်နီၤ. ယဟ့ၣ်ဂံၢ်ဟ့ၣ်ဘါသုလၢသုကတဲဖျါတၢ်မ့ၢ်တၢ်တီဒီးသုကဟဲက့ၤပီၢ်ယၢ်လီၤသုသးလၢသုပှၤကလုာ်အမဲာ်ညါ, ဒီးသုကမၤန့ၢ်တၢ်သဘျ့, ဒီးသုကမၤန့ၢ်တၢ်ကူၣ်သ့လၢကစၢ်ယွၤ, ဒီးသုကမ့ၢ်ခိၣ်နၢ်တဂၤလၢဟဲက့ၤဒီး မၤန့ၢ်တၢ်ဒူဒူလၢသုပှၤကလုာ်အဂီၢ်န့ၣ် အန့ၣ်မ့ၢ်တၢ်ဆၢမုၢ်လၢ်န့ၣ်လီၤ. အဃိသတးန့ၣ်ဒီး ယကတဲဒ်လဲၣ်, ပှၤလၢအလီၤမၢ်သ့ၣ်တဖၣ်ဒီးပှၤလၢ အဟ့ၣ်လီၤသးဒီးလီၤမၢ်န့ၣ် တမ့ၢ်လၢအလီၤမၢ်ကလီကလီဘၣ်, ဒီးတမ့ၢ်စ့ၢ်ကီးပှၤသ့ၣ်တဖၣ်လၢသံကလီကလီဘၣ်နီၤ. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢမၤနၢၤလံတၢ်လံလီၤ. ဘၣ်မနုၤဃိလၢမၤနၢၤလံတၢ်လံလဲၣ်, လၢအဝဲသ့ၣ်အဲၣ်ဘၣ်အပှၤကလုာ်, ဒီးအဝဲသ့ၣ်ဟ့ၣ်လီၤတ့ၢ်လံအသးလၢ ပှၤကညီ ဒီးဟ့ၣ်လီၤတ့ၢ်အသးလၢ ထံဖိကီၢ်ဖိဒ်အမ့ၢ်ဝဲဒၣ်ကညီအလုၢ်အလၢ်အသိးန့ၣ် အဝဲသ့ၣ်တဖၣ်န့ၣ် အသးသမူန့ၣ်ဘၣ်စူၤလီၤ. ဘၣ်ဆၣ်သနာ်က့န့ၣ် ပှၤလၢအိၣ်တ့ၢ်လၢလီၢ်ခံတစိၤဘၣ်တစိၤအံၤန့ၣ်မ့ၢ် ကဘၣ်သ့ၣ်ညါက့ၤတၢ်သ့ၣ်တဖၣ်ဝံၤအဃိတၢ်န့ၣ် ပဃုထံၣ်န့ၢ်တၢ်သ့ၣ်တဖၣ်ဝံၤအံၤ ဒီးပဃုသ့ၣ်ညါတၢ်သ့ၣ်တဖၣ်ဝံၤလီၤ. ဘၣ်ဆၣ်သနာ်က့န့ၣ် တချုးလၢအဝဲ ပှၤပာ်ဖျါထီၣ်အမံၤအသး, ပှၤပာ်ဖျါထီၣ်ပှၤသ့ၣ်တဖၣ်အံၤအဂီၤအဖီၣ်ဘၣ်န့ၣ် ဒီးခိၣ်နၢ်သ့ၣ်တဖၣ်ဝံၤအဂီၤအဖီၣ်ဘၣ်န့ၣ် ယဃ့ကညးတၢ်သးကညီၤလၢယခိၣ်ယနၢ်သ့ၣ်တဖၣ်ဝံၤအံၤနီၤ. ဝံသးစူၤ လၢတၢ်အဲၣ်ဘၣ်သုဒိၣ်ဒိၣ်အဖီခိၣ်န့ၣ် ဟဲက့ၤပီၢ်ယၢ်လီၤသး, ဒီးဟဲက့ၤအိၣ်မူက့ၤလၢတၢ်မ့ၢ်တၢ်တီ, ဒီးဟဲက့ၤမၤက့ၤတၢ်လၢတၢ်ဘၣ် ပပှၤကလုာ်ပပှၤကညီအတၢ်မိၣ်န့ၢ်သးလီန့ၣ် အန့ၣ်မ့ၢ်ယတၢ်ဆၢမုၢ်လၢ်န့ၣ်လီၤ. ဘၣ်မနုၤလဲၣ် ပမ့ၢ်တအိၣ်မူဖီၣ်လီၤက့ၤသးဆူလၢတၢ်အဲၣ်ကွံတၢ်ဃူတၢ်ဖိးဘၣ်န့ၣ် ပပှၤကလုာ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ပှၤဃုကျဲအါဘိလၢကမၤလီၤမၢ်တၢ်လီၤ. အဃိတၢ်န့ၣ် ဘၣ်မနုၤအဃိလၢပှၤလၢအလီၤမၢ်သ့ၣ်တဖၣ်အံၤန့ၣ်နီၤ ပှၤလၢအလီၤမၢ်သ့ၣ်တဖၣ်အံၤ တမ့ၢ်စ့ၢ်ကီးပှၤခိၣ်နၢ်လၢအပတီၢ်လၢအဖုၣ်ဖုၣ်ဒီး တမ့ၢ်စ့ၢ်ကီးပှၤလၢအ လၢဒၣ် အဒိၣ်အထီအတၢ်မၢစ့ၢ်ကီးဘၣ်နာ်က့န့ၣ် ပှၤသ့ၣ်တဖၣ်လၢအမၤတၢ်ဝဲအံၤန့ၣ်နီၤ ပသ့ၣ်ညါလၢလၢပှဲၤပှဲၤလီၤ ပာ်ဃုာ်ဒီးမတၤလဲၣ်န့ၣ် ဘၣ်ဆၣ်သနာ်က့ပှၤလၢအတသ့ၣ်ညါဘၣ်န့ၣ်အိၣ်နီၤ. နာ်က့တၢ်ဂ့ၢ်တၢ်ကျိၤဝဲအံၤန့ၣ် ယတအဲၣ်ဒိးတဲဖျါခဲလၢာ်ခဲဆ့ဘၣ်မနုၤအဃိလဲၣ် အဝဲ ပကတဲဒ်လဲၣ် ပတအဲၣ်ဒိးလၢ ပပှၤကလုာ်သ့ၣ်တဖၣ်အလီၤမုၢ်ပြံပြါအါထီၣ်ဘၣ်, ဒီးပတအဲၣ်ဒိးလၢပပှၤကလုာ်ခိၣ်နၢ်သ့ၣ်တဖၣ်န့ၣ်နီၤ အဝဲထံၣ်ဝဲလၢအဖိအလံၤသ့ၣ်တဖၣ်န့ၣ် ပာ်ဖျါဒီးအဂ့ၢ်အကျိၤထဲအအၢအသီ ဒုၣ်ဒွဲၣ်ထံအၢအီၤဒ်န့ၣ်ဘၣ်. အဝဲပသ့ၣ်ညါတဂၤဒီးတဂၤန့ၣ် ပအဲၣ်ဒိးဝဲဒၣ်လၢ ခိၣ်နၢ်သ့ၣ်တဖၣ်နီၤ အဲၣ်ဒိးဝဲဒၣ်စ့ၢ်ကီးလၢအဖိလံၤသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးအဝဲသ့ၣ်လီၤ. မ့မ့ၢ်ဘၣ်ကွၢ်တၢ်ကစီၣ်တခါဒီးတခါန့ၣ် ကထံၣ်ဘၣ်ဝဲလၢဖိလံၤသ့ၣ်တဖၣ်တဲဆါအီၤဒုၣ်ဒွဲၣ်စံးအၢစံးသီအီၤန့ၣ် အဝဲလၢပကဲထီၣ်ပှၤကညီန့ၣ် ပှၤကိးနီၢ်ဂၤဒဲးန့ၣ် ပလိၣ်ဘၣ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ, ပလိၣ်ဘၣ်ဝဲဒၣ်တၢ်ဆီၣ်ထွဲ ဒၣ်လၢဒၣ် ပမ့ၢ်ကမၣ်ဒီး ပကတဲဟ့ၣ်ဂံၢ်ဟ့ၣ်ဘါလိာ်သးအဝဲ, ပမ့ၢ်ဆီၣ်တံၢ်မၤနၢၤဒ်န့ၣ် ယထံၣ်ဘၣ်လၢ ပခိၣ်ပနၢ်သ့ၣ်တဖၣ်ဝဲန့ၣ်နီၤ အသးကလီၤဆၢၣ်ဒီးကဆီၣ်တံၢ်မၤနၢၤအါဒၣ်တၢ်လၢအလဲၤကျဲလၢအကမၣ်လၢအဃိဒၣ်န့ၣ် တမံၤလၢဒၣ်ယတဲလၢတနံၤညါအံၤန့ၣ် ယဃ့ကညးလၢအဝဲသ့ၣ်ကိးနီၢ်ဂၤဒဲးန့ၣ် အသးကဖးထီၣ်အသးအတြဲၤကအိးဒီးအသးဒီး ကဂဲၤဆၢထၢၣ်မၤတၢ်တီတီလိၤလိၤန့ၣ်လီၤ. အဝဲ ဘၣ်မနုၤအဃိလဲၣ်, ယမ့ၢ်တဲဖျါန့ၣ် ပှၤနီၢ်ကစၢ်လၢအမၤတၢ်န့ၣ်နီၤ လၢအပာ်ဝဲသ့ၣ်တဖၣ်န့ၣ်နီၤ ခိၣ်နၢ်အဒိၣ်ကတၢၢ်န့ၣ် ပာ်ဝဲပှဲၤဂၤလဲၣ်, ဒီးပှၤလၢအကျါန့ၣ် ပာ်ဝဲပှဲၤဂၤလဲၣ်န့ၣ်နီၤ အဝဲဒၣ် ယမ့ၢ်တဲဖျါဖဲအနီၣ်ဂံၢ်န့ၣ်နီၤ အနီၣ်ဂံၢ်ဖဲဒၣ်ပကတဲယဲလၢ အဝဲသူဝဲသ့ၣ်လၢအလိၤန့ၣ် အနီၣ်ဂံၢ်ခါန့ၣ် ယမ့ၢ်တဲဖျါလၢအကတၢၢ်ဃုတိၢ်န့ၣ် အဝဲသ့ၣ်ကသ့ၣ်ညါလၢအသးလီၤ. ဘၣ်ဆၣ်သနာ်က့ယတတဲဘၣ်, ဘၣ်မနုၤလၢယမ့ၢ်တဲန့ၣ် တမ့ၢ်တၢ်ယိယိဖိလၢအဝဲသ့ၣ် ကဘၣ်ခီၣ်ဆၢ ကဘၣ်ဂဲၤဆၢထၢၣ်ဒီး မူကံသး ကဘၣ်ဂဲၤဆၢထၢၣ်ဒီးအဝဲကဘၣ်သဂၢၢ်ဝဲဘၣ်. တၢ်ဂ့ၢ်သ့ၣ်တဖၣ်လၢကပာ်ဖျါဒီးအသးတမ့ၢ်တၢ်လၢ ဒိၣ်ဒိၣ်မုၢ်မုၢ်အဃိတၢ် ယခိၣ်နၢ်သ့ၣ်တဖၣ် ယသ့ၣ်ညါစ့ၢ်ကီးလၢတမ့ၢ်စ့ၢ်ကီးပှၤအၢတကယၤပှဲၤပှဲၤဘၣ်. အဃိတၢ်န့ၣ် ယဃ့ကညးလၢအဝဲသ့ၣ်န့ၣ် ကဟဲက့ၤပီၢ်ယၢ်လီၤသး, သုတမၤဃုာ်တၢ်ဒီးပယီၤသုး, သုတဆိကမိၣ်တၢ်လၢမုၢ်ကျိၤဝဲၤကွာ်တဂ့ၤန့ၣ် ပယီၤသုးသ့ၣ်တဖၣ် ဒီးခိၣ်နၢ်သ့ၣ်တဖၣ်မ့ၢ်ကူၣ်ဒီးဖးလီၤတၢ် မ့ၢ်ကူၣ်အၢကူၣ်သီ သုမ့ၢ်တဲဆီၣ်သုဘၣ်ဆၣ်သနာ်က့န့ၣ် သုတဘၣ်ဒိကနၣ်ဘၣ်. သုပှၤကလုာ်သုပှၤကညီသ့ၣ်တဖၣ်န့ၣ် သုမ့ၢ်မၤလၢတၢ်မ့ၢ်တၢ်တီန့ၣ် အဝဲသ့ၣ်ကအိၣ်လၢသုပူၤထီဘိလီၤ. ဂဲၤဆၢထၢၣ်ဖီၣ်လိာ်သးစု မၤသကိးတၢ်ဒီးပသုးခိၣ်အဲၣ်ကွံလၢတၢ်ဃူတၢ်ဖိးတၢ်မ့ၢ်တၢ်တီ ဟ့ၣ်လီၤသကိးသးလၢတၢ်သးတဖျၢၣ်ဃီ ဒီးဂဲၤဆၢထၢၣ်ဒူဒူန့ၣ် ပကမၤန့ၢ်က့ၤတၢ်လီၤ. အဝဲန့ၣ်မ့ၢ်ဝဲဒၣ် ဒ်မ့ၢ်သုးက့လွံၢ်အတၢ်ဟ့ၣ်ပလီၢ်ဝဲဒၣ်လၢပခိၣ်ပနၢ်နီၤ တၢ်ဖံးတၢ်မၤသ့ၣ်တဖၣ်လၢပခိၣ်ပနၢ်မၤလီၤဘၣ်သ့ၣ်တဖၣ်န့ၣ်နီၤ တအိၣ်ခူသူၣ်ဘၣ် ဒီးကအိၣ်ဖျါထီၣ်လၢမုၢ်မဆါတနံၤလီၤ. အဃိတၢ်န့ၣ် ပမ့ၢ်သ့ၣ်ညါလီၤပသးလၢပကမၣ်လံန့ၣ် ပကဟဲက့ၤဒီးပီၢ်ယၢ်လီၤက့ၤပသးန့ၣ် အန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါန့ၣ်လီၤ. ပှၤနီၢ်ကစၢ် အနီၢ်ကစၢ်ဝဲလၢမၤတၢ်န့ၣ်နီၤ အဝဲဒၣ်ထီထီမီမီ ဒီးမ့ၢ်စ့ၢ်ကီးပှၤတဂၤလၢအိၣ်ဒီးအလီၢ်အလၤ ဒီးမ့ၢ်စ့ၢ်ကီးပှၤတဂၤလၢ အဝဲတမ့ၢ်ပှၤပတီၢ်ဖုၣ်ဖုၣ်ဘၣ် ဒီးမ့ၢ်စ့ၢ်ကီးပှၤလၢပှၤကိးဂၤဒဲးန့ၣ် ပျံၤန့ၢ်အီၤလီၤ. အဃိတၢ်န့ၣ် အဝဲယတဲဖျါထဲဒၣ်ဝဲန့ၣ်န့ၣ် အဝဲနမ့ၢ်သ့ၣ်ညါလီၤနသးဒီး ဝံသးစူၤ ပီၢ်ယၢ်လီၤသး ဒီးဟဲက့ၤမၤလိမၤဘၣ်က့ၤနသးနီၤ. အဃိန့ၣ် ယဃ့ကညးသပှၢ်တတုၢ်လီၤ. ဘၣ်မနုၤအဃိလဲၣ် ယထံၣ်န့ၣ်တမ့ၢ်လၢနနီၢ်ကစၢ်ဒၣ်နဲ နအဲၣ်ဒိးမၤဘၣ် ဘၣ်ဆၣ်သနာ်က့လၢ တၢ်တသ့သးအဖီခိၣ်ဘၣ်န့ၣ် လၢတၢ်ဆီၣ်တံၢ်မၤနၢၤအိၣ်ဝဲတခါအဃိတၢ်န့ၣ်ဒီး နမၤလီၤဘၣ်လီၤ. အဃိတၢ်န့ၣ် ဝံသးစူၤဒီး ဟဲက့ၤကဒါက့ၤလၢနပှၤကလုာ်သ့ၣ်တဖၣ်အကျါ ဒီးခိၣ်နၢ်ကိးဂၤဒဲး လၢအအိၣ်ဝဲဒၣ်လၢအဖီလာ်သ့ၣ်တဖၣ်နီၤ သုကထိၣ်ဃူထိၣ်ဖိးဒၣ်က့ၤ ဒီးပကပာ်ဖှိၣ်ဒီးသးလၢတၢ်အဲၣ်တၢ်ကွံန့ၣ် အမ့ၢ်တၢ်ဒုးပလီၢ်ဒီးမ့ၢ်တၢ်ဒုးသ့ၣ်ညါဘၣ် ယခိၣ်ယနၢ်ကိးဂၤဒဲးနီၤ. လၢတၢ်အဲၣ်ဘၣ်သုဒိၣ်ဒိၣ်မုၢ်မုၢ်န့ၣ် ယအဲၣ်ဒိးပာ်ဖျါထီၣ်ဝဲလၢတနံၤညါအံၤနီၤ. ပှၤတတုၢ်န့ၣ် ယနီၢ်ကစၢ်ဒၣ်ယဲန့ၣ် ယတအဲၣ်ဒိးပာ်ဖျါဘၣ်. နာ်က့တသ့သးဘၣ်အဃိန့ၣ် ယဘၣ်ပာ်ဖျါမး. ဘၣ်မနုၤအဃိလဲၣ် အဝဲဒၣ်ပမ့ၢ်တပာ်ဖျါဘၣ်န့ၣ် မ့ၢ်တသ့ၣ်ညါဘၣ်န့ၣ် ပခိၣ်ပနၢ်သ့ၣ်တဖၣ်ကကွၢ်ဝဲတၢ်ကစီၣ်သ့ၣ်တဖၣ်လၢ တၢ်တဲအၢတဲသီတၢ်တဲဆါသ့ၣ်တဖၣ်ဒီး ကမ့ၢ်တၢ်လၢမၤလီၤသဘှံးအဝဲသ့ၣ်သးဒီး အဝဲသ့ၣ်သ့ၣ်တဖၣ်န့ၣ် ကမၤဘၣ်တၢ်အၢအါန့ၢ်အလီၢ်န့ၣ် အဃိတၢ်န့ၣ်ဒီး ယဃ့ကညးဘၣ် ယခိၣ်ယနၢ်သ့ၣ်တဖၣ်ကိးဂၤဒဲးလၢကဟဲက့ၤကဒါက့ၤ ဒီးကမၤတၢ်လၢထံကီၢ်ဒီးပှၤကလုာ်ဝဲလၢတၢ်ပျံၤသဲစးန့ၣ်လီၤ. ဒီးအကတၢၢ်တခါနီၤ ပပှၤကလုာ်သ့ၣ်တဖၣ်နီၤ ဒ်သိးဒီး ကဂဲၤဆၢထၢၣ်လၢတၢ်မ့ၢ်တၢ်တီ ဒီးကဂဲၤဆၢထၢၣ်ဖီၣ်ဒီးတၢ်စုကဝဲၤလၢတၢ်မ့ၢ်တၢ်တီန့ၣ်နီၤ ပှၤမ့ၢ်ဟ့ၣ်သုကျိၣ်သုစ့ ပှၤမ့ၢ်ထိသုကျိၣ်သုစ့ဘၣ်ဆၣ်သနာ်က့န့ၣ် ဝံသးစူၤ တဘၣ်ကွၢ်ကျိၣ်မဲာ်စ့မဲာ်တဂ့ၤ, ဒီးဝံသးစူၤ သုကလဲၤကပာ်ဝဲ မုၣ်ကီၤလံၢ်တၢ်အၢတၢ်သီဝဲန့ၣ်တခါနီၤ. တၢ်ခဲလၢာ်န့ၣ် ယသ့ၣ်ညါလၢ မုၢ်မဆါတနံၤညါအံၤန့ၣ် မုၣ်ကီၤလံၢ်န့ၣ် ဂုာ်မၤနၢၤပှၤလၢကျဲအါဘိလီၤ. အဃိတၢ်န့ၣ် ပတဘၣ်ဟ့ၣ်န့ၢ်မုၣ်ကီၤလံၢ်အတၢ်မၤနၢၤဘၣ်နီၤ. အဝဲ ပသ့ၣ်ညါလၢမုၢ်တနံၤန့ၣ်နီၤ ပမ့ၢ်ဂဲၤဆၢထၢၣ်လၢတၢ်မ့ၢ်တၢ်တီ ပမ့ၢ်တကွၢ်ကျိၣ်မ့ၢ်စ့မ့ၢ်ဘၣ်ဒီး ပှၤဟ့ၣ်ပှၤနာ်က့ကျိၣ်စ့အကလုာ်ဘၣ်အကလုာ်န့ၣ် ပမ့ၢ်တန့ၢ်ဘၣ်န့ၣ် မုၢ်တနံၤန့ၣ် ပကတုၤလၢတၢ်မၤနၢၤဖီတၢၣ်လီၤ. ပမ့ၢ်အိၣ်ဒီးတၢ်နာ်သပှၢ်ပှၢ်တုၤလၢပပှၤကလုာ်သ့ၣ်တဖၣ်န့ၣ် ကပူၤဖျဲးလၢကုၢ်အလီၢ်န့ၣ် အဝဲန့ၣ် ထဲတမံၤန့ၣ် ပှၤမံထိသုးဒီးစ့တဂၤလၢ်လၢ်နီၤ ဝံသးစူၤဒီး လဲၤကပာ်ကွံာ်အီၤ ဝံသးစူၤဒီးဟးဆှဲးတၢ်သ့ၣ်တဖၣ်န့ၣ် ယထံၣ်လၢတၢ်သ့ၣ်တဖၣ်န့ၣ် ကဲထီၣ်အသးလၢယပှၤကလုာ်ယပှၤကညီအကျါန့ၣ် အါအါဂီၢ်ဂီၢ်ဒီးတမ့ၢ်လၢခဲခဲအံၤလၢၤဘၣ်. ဝံၤတဲတဲဒီး ပကတဲဒ်လဲၣ် တၢ်မၤတၢ်န့ၣ် တမ့ၢ်ထဲဒၣ်အိၣ်ယပှၤကလုာ်ခိၣ်နၢ်ဘၣ်, ပၣ်စ့ၢ်ကီးဒီးကလုာ်အဂုၤအဂၤ အိၣ်ဝဲဒၣ်ခံကလုာ်လၢတၢ်မၤတၢ်သ့ၣ်တဖၣ်န့ၣ် အကျါအဃိသတးန့ၣ် ယဃ့ကညးလၢ ယခိၣ်ယနၢ်သ့ၣ်တဖၣ်န့ၣ် သုတဖီၣ်လီၤစုဒီးကလုာ်လၢအမၤတၢ်လၢပပှၤကလုာ်ကူၣ်အၢကူၣ်သီ ပပှၤကလုာ်လၢတၢ်သ့ၣ်တဖၣ်ဒီး ကူၣ်လီၤမၢ်တၢ်သ့ၣ်တဖၣ်အံၤတဂ့ၤန့ၣ် ဝံသးစူၤဒီးဟဲက့ၤပီၢ်ယၢ်လီၤက့ၤသးကိးနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဒုးသ့ၣ်ညါယတၢ်ဟ့ၣ်ပလီၢ်န့ၣ်လီၤ. တၢ်ဘျုး ဒီးပပှၤကလုာ်ကိးဂၤဒဲး ကမၤန့ၢ်အီၤကဲပူၤတံၢ်ဒါနီၤ အဝဲလၢယနီၢ်ကစၢ်ဒၣ်ယဲ ယအိၣ်ဘၣ်တနံၤညါအံၤန့ၣ် တၢ်ကစီၣ်လၢ ဝဲပသုးခိၣ်သးမံယီၤပာ်ဖျါလၢအမ့ၢ်ဝဲဒၣ်ကီၢ်ပယီၤတဘ့ၣ်န့ၣ် မ့ၢ်တၢ်လီၤပှီၢ်ဝဲဖးဆါညါလီၤ. အဃိန့ၣ် ပလိၣ်ဘၣ်ပခိၣ်ပနၢ်သ့ၣ်တဖၣ်န့ၣ် ကဟဲက့ၤဖီၣ်လိာ်သးစုလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မ့ၢ်တၢ်တီန့ၣ် ပလိၣ်ဒီးပစံးလၢနီၢ်နီၢ်လီၤ. အဃိသတးန့ၣ်ဒီး ကဲဝဲ ဒ်သိးခိၣ်နၢ်သ့ၣ်တဖၣ်နီၤ လၢအတၢ်လီၤတူာ်လီၤကာ်သ့ၣ်တဖၣ်န့ၣ် ကအိၣ်ဝဲတဂၤတဂၤလၢအသနုာ်လီၤ. အဃိသတးန့ၣ်ဒီး တၢ်တမံၤလၢယဃ့ကညးလၢယခိၣ်ယနၢ်နီၤ တၢ်ဒိသူၣ်ဒိသး ဒီးတၢ်ပီၢ်ယၢ်လီၤသးန့ၣ် မ့ၢ်တၢ်လၢအရ့ဒိၣ် ကစၢ်ယွၤန့ၣ်အဲၣ်ပှၤဟီၣ်ခိၣ်ဖိကိးဂၤဒဲးလီၤ. အဖိန့ၣ် မ့ၢ်ဟးဖျိးကျဲန့ၣ်နီၤ အဝဲဟဲက့ၤဂ့ၤထီဘိန့ၣ် ကစၢ်ယွၤန့ၣ်တူၢ်လိာ်ဝဲဒၣ်လီၤ. ဖိသဒါလၢအဟးဖျိးကျဲန့ၣ် အပၢ်တူၢ်လိာ်အီၤ သုဂုာ်အီၤထီဘိတဘိယူၢ်ဃီလီၤ. အဃိသတးန့ၣ် ယခိၣ်ယနၢ်စ့ၢ်ကီးမ့ၢ်ပှၤဒ်န့ၣ်လီၤ. အဃိသတးန့ၣ် ဒ်သုဟးဖျိးကျဲအဆၢကတီၢ်ဝံၤအံၤဒီး ဝံသးစူၤ သုကဟဲက့ၤကဒါက့ၤ ဒီးသုကဟဲက့ၤမၤက့ၤတၢ်လၢတၢ်ဃူတၢ်ဖိးန့ၣ်မ့ၢ်ဝဲဒၣ် ဒ်မုၢ်သုးက့လွံၢ်အတၢ်ဒုးသ့ၣ်ညါဒီးအတၢ်ဆၢဂ့ၤဆၢဝါသုန့ၣ်လီၤ. ဝံၤဒီးယဆၢဂ့ၤဆၢဝါစ့ၢ်ကီး ယခိၣ်ယနၢ် လၢအဂဲၤဆၢထၢၣ်လၢတၢ်မ့ၢ်တၢ်တီလၢလီၤကွၢ်လိသ့ၣ်တဖၣ်နီၤ လၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်နီၤ သုတဘၣ်သးစ့တဂ့ၤနီၤ. ပမ့ၢ်ဘၣ်ကွၢ်န့ၣ် ပဖုဖုကစၢၢ်နီၤ နီၢ်ကစၢ်ဒၣ်ဝဲမ့ၢ်စ့ၢ်ကီးခိၣ်နၢ်တဂၤလၢ အဂဲၤဆၢထၢၣ်လိၤလိၤ အဂဲၤဆၢထၢၣ်ဘျၢဘျၢ တဲဒၣ်လၢတၢ်မ့ၢ်တၢ်တီ တဲဒၣ်လၢ ဒူဒူ တဲဒၣ်ဒူဒူန့ၣ် အခီပညီစံးတၢ်န့ၣ် တၢ်လၢတဘၣ်ဘၣ်န့ၣ် အဝဲတဲဖျါဝဲလိၤလိၤလီၤ. တၢ်လၢတၢ်တမ့ၢ်တၢ်ဘၣ်ဒီး အဝဲထီဒါဝဲဒူဒူလီၤ. အဃိန့ၣ် အဝဲမ့ၢ်စ့ၢ်ကီးခိၣ်နၢ်တဂၤလၢလီၤကွၢ်လိလၢပဝဲဖိလံၤသ့ၣ်တဖၣ်အသိးအကျါလီၤ. အဃိသတးန့ၣ် ပခိၣ်ပနၢ်သ့ၣ်တဖၣ်န့ၣ် မ့ၢ်ဂဲၤဆၢထၢၣ်ဒ်သိးပဖုဖုကစၢၢ်မ့ၢ်ဂ့ၤ, ဒီးအကဲဝဲခိၣ်နၢ်တဂၤလၢအဝဲ ယထံၣ်ဘၣ်တၢ်ကစီၣ်န့ၣ်ဖးယံာ်အလၢအဝဲဒၣ် ပှၤဖီၣ်ဝဲဒၣ်အပှၤကလုာ် ဒီးအဝဲလဲၤ လဲၤဒီး အဝဲဟံးန့ၢ်က့ၤအပှၤကလုာ်န့ၣ် ဖဲန့ၣ်အခါန့ၣ် ပယီၤသုးသ့ၣ်တဖၣ်နီၤ ပယီၤသုးသ့ၣ်တဖၣ်န့ၣ် ကိးပတုာ်အီၤနီၤ ကိးပတုာ်အီၤဒီး အဝဲသ့ၣ်တဖၣ်န့ၣ် မိၢ်စံးသးမ့ၢ်ဝဲပျၢ်လီၤက့ၤအပှၤကလုာ် မ့ၢ်တပျၢ်လီၤဝဲဘၣ်န့ၣ် အဝဲသ့ၣ်နာ်က့ၤတခီယီၤသးန့ၣ်ထံၣ်ဧါ ပယီၤသုးဖီၣ်ဒီးတစုကဝဲၤ အဝဲဒၣ်စ့ၢ်ကီးန့ၣ် ထုးဒီးဝဲဒၣ်အကျိတခိၣ်န့ၣ်လၢအယီၢ်ဒ့လိၤဒီး အဝဲဒၣ်န့ၣ်က့ၤဟ့ၣ်ဝဲအစု အဃိန့ၣ်ဒီးအပှၤကလုာ်န့ၣ်ပျၢ်လီၤ အဃိန့ၣ် ပခိၣ်ပနၢ်သ့ၣ်တဖၣ်လၢလီၤကွၢ်လိသ့ၣ်တဖၣ်ကိးနီၢ်ဂၤဒဲးအံၤနီၤ ပမ့ၢ်အိၣ်မူဒီးပမ့ၢ်လူၤပိာ်မၤထွဲအဝဲသ့ၣ်တဖၣ်န့ၣ်နီၤ ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ အမၤနၢၤတၢ်ဖးယံာ်လံလီၤနီၤ. အဃိန့ၣ် ပှၤလၢခိၣ်နၢ်လၢအလီၤကွၢ်လိန့ၣ်အိၣ်ဒီဒူၣ်လီၤ. ဒ်သိးဒီးခိၣ်နၢ်န့ၣ် ကဘၣ်ဂဲၤဆၢထၢၣ်ဒီးဘၣ်တဲဒၣ်ဘျုးဘျုးဒူဒူတဲတဲ လၢတၢ်မ့ၢ်တၢ်တီတဘၣ်ပျံၤတၢ်ဘၣ်, တဘၣ်သူၣ်အၢသးအၢတၢ်လၢလီၢ်ခံလၢအပှၤကကူးအၢကူးသီဒ်န့ၣ်ဘၣ်. တၢ်လၢပကဲထီၣ်ခိၣ်နၢ်န့ၣ် ပသ့ၣ်ညါလၢပကဘၣ်သဂၢၢ်တၢ်န့ၣ် အဃိတၢ်န့ၣ် ပဖုကစၢၢ်န့ၣ် မ့ၢ်ပှၤတဂၤလၢအဝဲလီၤကွၢ်လိလီၤ. အဝဲဒၣ်န့ၣ် ယကွၢ်တၢ်ကစီၣ်တဒၢလီၤ. အဃိတၢ်န့ၣ် ဖဲယကွၢ်အတၢ်ကစီၣ်အခါန့ၣ် မ့ၢ်တၢ်တခါလၢလီၤကွၢ်လိလၢအဝဲမ့ၢ်ခိၣ်နၢ်တဂၤလၢ အဂဲၤဆၢထၢၣ်ဒီး ဖီၣ်န့ၢ်တၢ်စုကဝဲၤလၢလၢပှဲၤပှဲၤလီၤ. အဝဲမ့ၢ်အိၣ်ဘၣ်ဆၣ်သနာ်က့လၢ ထံယကီၢ်ယံၤဘၣ်ဆၣ်သနာ် အဝဲဂုာ်ကျဲးစၢး ဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ် ဒ်သိးဒီး အပှၤကလုာ်သ့ၣ်တဖၣ်န့ၣ် ကပူၤဖျဲးလၢအကုၢ်အလီၢ် ဒီးအပှၤကလုာ်သ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒ်အမ့ၢ်ဝဲဒၣ်တၢ်သဘျ့န့ၣ် အဝဲဒၣ်ဂဲၤလိာ်ဝဲလၢထံကီၢ်လၢအဝဲဒၣ် အိၣ်တတီၤဂ့ၤတတီၤန့ၣ် အဝဲဂဲၤလိာ်ဝဲလီၤ. အဝဲတဲဝဲဒူဒူလီၤ. အဃိတၢ်န့ၣ် ခိၣ်နၢ်သ့ၣ်တဖၣ်န့ၣ် ပကဂဲၤဆၢထၢၣ်သကိးဒီးပကမၤသကိးဒီးပကဂဲၤဆၢထၢၣ်ဒ်သိးဒီးပဖုကစၢၢ်အတဲလီၤတၢ်အသိးန့ၣ် မ့ၢ်တဘၣ်ဘၣ်န့ၣ် တဲပျးပျး မ့ၢ်တဘၣ်ဘၣ်တဲစ့စ့ အဝဲန့ၣ်ကိးသးလၢကီၢ်သူလ့ၤအတၢ်ဖံးတၢ်မၤတခါန့ၣ်လီၤ. တၢ်လၢပကဲထီၣ်ကီၢ်သူလ့ၤ ပကဲထီၣ်တၢ်ပၢၢ်ဆၢဖိ ပကဲထီၣ်ပှၤတဂၤလၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်န့ၣ် ပတဘၣ်ဆီၣ်လီၤပသးလၢပဒုၣ်ပဒါအဖီလာ်ဘၣ်, ပတဘၣ်အိၣ်လၢပဒုၣ်ပဒါသ့ၣ်တဖၣ်အဖီလာ်ဘၣ်, အန့ၣ်မ့ၢ်တၢ်ကွၢ်လိဝဲဒၣ်လီၤ. ပကကွၢ်လိန့ၢ်ဖုကစၢၢ်အတၢ်အိၣ်မူ ဒီးပကကွၢ်လိန့ၢ်ဘၣ်ခိၣ်နၢ်သ့ၣ်တဖၣ်လၢအဂဲၤဆၢထၢၣ်ဒီးအပၢၢ်ဆၢတၢ်လၢတၢ်မ့ၢ်တၢ်တီသ့ၣ်တဖၣ်နီၤ. အဝဲန့ၣ် မ့ၢ်ဝဲဒၣ်ယတၢ်ဟ့ၣ်ခီဟ့ၣ်နီၤလီၤလၢတနံၤညါအံၤလီၤ. ခိၣ်နၢ်လၢအလိၤကွၢ်လိၤလၢအဂဲၤဆၢထၢၣ်ဒူဒူလၢဟ့ၣ်လီၤသးဒူဒူသ့သ့ဒီးတဲဒၣ်ပျးပျးနီၤ, အဝဲန့ၣ်မ့ၢ်ပှၤမတၤတဂၤလဲၣ်န့ၣ် ယကိးဖျါဒီး, ဒီးခိၣ်နၢ်လၢအဂဲၤဆၢထၢၣ်ဒီးဟ့ၣ်လီၤသးလၢကီၢ်သူလ့ၤအပူၤလၢ ဖီၣ်ဒၣ်တၢ်စုကဝဲၤဒီးဒုးဆၢဝဲဒၣ်ဒုၣ်ဒါသ့ၣ်တဖၣ်န့ၣ် သုးက့ဃုမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤနီၤ, အဝဲပထံၣ်ဝဲလၢခိၣ်နၢ်သ့ၣ်တဖၣ်နီၤ ဂဲၤဆၢထၢၣ်ဟ့ၣ်လီၤအသးဒီး သုးက့အဂုၤအဂၤလၢခိၣ်နၢ်သ့ၣ်တဖၣ်လၢအဂဲၤဆၢထၢၣ်တီတီလိၤလိၤသ့ၣ်တဖၣ်ဒီး အမၤဒီးဒုးဆၢတၢ်ဒူဒူသ့ၣ်တဖၣ်န့ၣ် ပထံၣ်ဒီးကွၢ်လိန့ၢ်တၢ်မၤလိအါမးလီၤ. အဃိန့ၣ် တၢ်လၢတလီၤကွၢ်လိဘၣ်န့ၣ် ပကဟးဆှဲး, တၢ်လၢလီၤကွၢ်လိန့ၣ် ပကမၤထွဲ ဒီးပကအိၣ်မူ ဒီးပကဟ့ၣ်ခီဟ့ၣ်နီၤလီၤလၢပဖိပလံၤအစိၤ, အန့ၣ်မ့ၢ်ဝဲဒၣ် ဒ်မ့ၢ်သုးက့လွံၢ်အတၢ်ဒုးသ့ၣ်ညါဘၣ်ဝဲလီၤ. ယနီၢ်ကစၢ်ဒၣ်ယဲန့ၣ် ယဒိးန့ၢ်ဘၣ်တၢ်ဂံၢ်တၢ်ဘါအါမးဝဲဒၣ်လၢ ဒီပုၢ်ဒီဝဲၢ်မ့ၢ်ဂ့ၤ, မိၢ်ပၢ်သရၣ်သမါမ့ၢ်ဂ့ၤနီၤ, လၢအတၢ်ဟ့ၣ်ခီဟ့ၣ်နီၤလီၤပှၤလၢပတၢ်မၤဒီးလၢတၢ်ပၢဆှၢတၢ်ဖံးတၢ်မၤန့ၣ် ပကဘၣ်မၤဝဲဒၣ်ဒူဒူသ့သ့နီၤ. အဝဲန့ၣ် ပတၢ်တခါဝဲန့ၣ် မ့ၢ်အိၣ်ဝဲဒၣ်လၢပစုပူၤလၢလၢပှဲၤပှဲၤန့ၣ် ပှၤအဂၤအဂီၢ်န့ၣ် ပတၢ်ကူၣ်ဘၣ်ကူၣ်သ့တသ့ဘၣ်, ဒီးပှၤအဂၤအဂီၢ်န့ၣ် ပတၢ်စုကဝဲၤတသ့ဘၣ်. အန့ၣ်မ့ၢ်ဝဲဒၣ် ယတၢ်ဒုးသ့ၣ်ညါသုကိးနီၢ်ဂၤဒဲးန့ၣ်လီၤ. ပကကွၢ်လိနီၤ, ပကကွၢ်လိသကိးပဖုဖုကစၢၢ်, အဝဲမ့ၢ်ပှၤဒ်လဲၣ်, ဒီးမ့ၢ်စ့ၢ်ကီးပှၤလၢ ဟ့ၣ်ခီဟ့ၣ်နီၤလီၤပှၤလၢ တၢ်ဖံးတၢ်မၤလၢအမ့ၢ်တ့ၢ်ဝဲဒၣ်ကီၢ်သူလ့ၤအတၢ်ဖံးတၢ်မၤဒ်လဲၣ်, ဒီးမ့ၢ်စ့ၢ်ကီးပှၤတဂၤလၢ အဂဲၤလိာ်ဝဲဘၣ်ဃးလၢတၢ်ကရၢကရိလၢအမ့ၢ်အတီ, ဒီးမ့ၢ်စ့ၢ်ကီးပှၤတဂၤလၢ လီၤပာ်ကဲဒီးလီၤကွၢ်လိဒိၣ်မးလီၤ. အဃိသတးန့ၣ်ဒီး အဝဲတဘျီတခီၣ်န့ၣ်နီၤ ပကဲဒီး ပှၤတဂၤန့ၣ် ပကအိၣ်ဒီးတၢ်လီၤတူာ်လီၤကာ်လီၤ. လၢပသးဒိၣ်ဒီးအဖီခိၣ်န့ၣ်နီၤ ယနီၢ်ကစၢ်ဒၣ်ယဲန့ၣ်လၢ ယမ့ၢ်ထံၣ်ဘၣ်ယပှၤကလုာ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ဒီး ယမ့ၢ်ထံၣ်ဘၣ်ယပှၤကလုာ်ခိၣ်နၢ်သ့ၣ်တဖၣ်ဒီး တၢ်မ့ၢ်တဘျီတခီၣ်န့ၣ် ယကအိၣ်ဒီးတၢ်လီၤတူာ်လီၤကာ်လၢယကသးဒိၣ်ဒီး ယကကတိၤဘၣ်တၢ်ကတိၤလၢအဆူၣ်အကိၢ်လီၤ. အဃိသတးန့ၣ်ဒီး အကဲဝဲလၢတနံၤညါအံၤနီၤ တၢ်စံးတၢ်ကတိၤသ့ၣ်တဖၣ်လၢ မ့ၢ်ဆူၣ်မ့ၢ်ကိၢ်ဘၣ်လၢယခိၣ်ယနၢ်တဂၤဂၤသ့ၣ်အလိၤနီၤ လၢယကတိၤမ့ၢ်ကမၣ်ဒီးဝံသးစူၤနီၤ ကဝံသးစူၤကခွဲးလီၤဘၣ်ယၤနီၤ. ဘၣ်မနုၤအဃိလဲၣ် တဘျီတခီၣ်န့ၣ်လၢပတၢ်ဟ့ၣ်တၢ်ကစီၣ်နီၤ ပမ့ၢ်ထံၣ်ဘၣ်လၢ ပပှၤကလုာ်သ့ၣ်တဖၣ်ဘၣ် တူၢ်ဘၣ်တၢ်တအါတလၢဘၣ်န့ၣ် ကဲဝဲဒ်သိးဒီး ပတူၢ်တန့ၢ်ဘၣ်ဒီး ကဲဘၣ်ပသးဒိၣ်အီၤန့ၣ်နီၤ ပကတိၤလီၤဘၣ်တၢ်ကတိၤဒ်သိး ဒုၣ်ဒွဲၣ်စံးအၢ တဲဆါဝဲဒၣ် တၢ်သ့ၣ်တဖၣ်န့ၣ် ကဟးထီၣ်ဝဲဒၣ် လၢပကိာ်ပူၤလၢပခိၣ်ပနၢ်သ့ၣ်တဖၣ်အလိၤလီၤ. အဃိသတးန့ၣ်ဒီး လၢမုၢ်ဆါတနံၤလၢယတၢ်စံးတၢ်ကတိၤလၢအပူၤကွံာ်နီၤ လၢယခိၣ်ယနၢ်သ့ၣ်တဖၣ်အဖီခိၣ်မ့ၢ်ဆူၣ်ဒီး ဝံသးစူၤဘၣ်ယၤနီၤ. အဃိသတးန့ၣ် ယဲစ့ၢ်ကီးယလိၣ်ဘၣ်ယခိၣ်ယနၢ်လၢ အဂဲၤဆၢထၢၣ်ဒီး အဟ့ၣ်န့ၢ်တၢ်ဘံၣ်တၢ်ဘၢလၢပပှၤကလုာ်အဂီၢ်န့ၣ်လီၤ. တၢ်ဘျုးကိးဂၤဒဲးနီၤ. ဒီးလၢခံကတၢၢ်နီၤ ပဝဲကိးနီၢ်ဂၤဒဲးလၢပခီဃီၤလၢ ပတၢ်အိၣ်မူနံၣ်သီလါသီလၢခီဃီၤလၢခံလါဘၣ်အံၤနီၤ ပကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ တၢ်သူၣ်မံသးမုာ်ကိးဒံကိးနီၢ်ဂၤဒဲးန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါသ့န့ၣ်လီၤ. ယွၤဆိၣ်ဂ့ၤသုကိးဂၤဒဲးနီၤ.